ယကပျးန့ၢ်ဝဲဒၣ်သုလၢယဖီအီၣ်တၢ်ကပီၤဒ်လဲၣ်မ့ၢ်နီၤ. ဒီးပှၤကညီန့ၣ် အါတက့ၢ်ဖီအီၣ်ဒၣ်သ့ကိးဂၤဒဲးလီၤမ့ၢ်ဧါ, ဒီးတၢ်ကပီၤသ့ၣ်မနုၤဒ် ပှၤဖီအီၣ်သ့ကိးဂၤဒဲး, နာ်က့ပှၤဖီအီၣ်တဂၤတဂၤန့ၣ် တဒ်သိးဘၣ်မ့ၢ်နီၤ. ဒီးနဖီအီၣ်ဝဲဒၣ်လၢနအီၣ်ဘဲအဖီခိၣ်အကလုာ်ကလုာ်သ့လီၤ. နာ်က့ တနံၤညါအံၤန့ၣ် ယကဖီအီၣ်ဒုးအီၣ်ပျးသုလၢထီခိၣ်လၢဃံနီၤ. ထီခိၣ်လၢဃံတခါအံၤန့ၣ် နပှ့ၤလၢပှၤမၤန့ၢ်လီၤ. အဝဲန့ၣ်အမံပာ်စၢၤလံမ့ၢ်နီၤ. ဒီးယမၤလီၤတစဲးဖိလီၤ, ဘၣ်မနုၤဃိလဲၣ် ယကအီၣ်တဂၤလီၤ, ဒီးယဖိခံဂၤလီၤ. ဒီးအဝဲန့ၣ်ဃုသၣ်, ဃုသၣ်ဝဲအံၤန့ၣ်နီၤ ကွၢ်လၢနဟံၣ်ဖိဃီဖိဆ့အဖီခိၣ်ဒီး နသးလီဝဲဒၣ်တၢ်ကပီၤအပံာ်ဆ့လဲၣ်, ပှၤနီၢ်ဖီအီၣ်တၢ်ကပီၤန့ၣ်ပံာ်မ့ၢ်နီၤ, ဆ့န့ၣ် လီၤကၢ်အါတနီၤနီၤန့ၣ် အထံဆှံ, ယၤန့ၣ် ယအီၣ်ဘဲဝဲဒၣ်ဖဲအကြၢးလီၤအဃိန့ၣ် ယမၤဝဲဒၣ်ဃုသၣ်ပှဲၤအံၤ, ဒီးနစုၣ်လီၤဆိဝဲဒၣ်ဃုသၣ်တခါအံၤလၢထံ, အဝဲန့ၣ် ခဲကနံၣ်န့ၣ် ယကတိၢ်လီၤဝဲဒၣ်မ့ၢ်. ဘျီယကဖၢနုာ်ဝဲဒၣ်ကုၢ်လၢတၢ်ကပီၤပူၤ, ယကဖၢနုာ်ဝဲဒၣ်ဘီၣ်လၢတၢ်ကပီၤပူၤ, ယကဖၢနုာ်စ့ၢ်ကီးဝဲဒၣ်ကုၢ်တခါအံၤလၢတၢ်ကပီၤပူၤ, ဘျီဒ်န့ၣ် ယကဖၢနုာ်ဝဲဒၣ်တၢ်ဒိးတၢ်လၣ်တစဲး, အဝဲန့ၣ်မ့ၢ်ဝဲဒၣ်တၢ်ကပီၤလၢယကဖီ, အဃိသတးန့ၣ် ယကပျးန့ၢ်ဝဲဒၣ်သု အဆိကတၢၢ်န့ၣ် ကမၤကိၢ်ထီၣ်ဝဲဒၣ်တၢ်ခါအံၤ, ဘျီန့ၣ် ယကသွဲၣ်လီၤဝဲဒၣ်အီၣ်ကူးလီၤဝဲဒၣ်က့ဖိက့ဖိ, ဒီးအဃံသ့ၣ်တဖၣ်န့ၣ် နဃ့ၢ်ဝဲဒၣ်ဒီးအထံဆၢမ့ၢ်နီၤ. ယမ့ၢ်ထၢနုာ်ဝဲဒၣ်ဒီလိာ်ကၢ်န့ၣ်သ့ဘၣ်ဆၣ်ဒီး ဖဲလၢယအီၣ်အခါန့ၣ် ယမ့ၢ်အ့ၣ်အီၤန့ၣ် အဒိၣ်တလၢအီၤန့ၣ် ယအ့ၣ်သ့ဘၣ်အဃိသတးန့ၣ် ယကကူးလီၤအီၤတစဲးဖိစဲးဖိ. ခဲအံၤန့ၣ် ယကူးလီၤဝဲဒၣ် ထီၣ်ညၣ်သ့ၣ်တဖၣ်ဝံၤလံနီၤ, နကထံၣ်ဘၣ်ဝဲဒၣ်, ဒီးနမ့ၢ်ဖီဝဲဒၣ်လၢထီၣ်ခိၣ်လၢဃံန့ၣ် အိၣ်ဝဲဒၣ်ဒီးအသိသ့ၣ်တဖၣ်အဃိန့ၣ် အဘဲမ့ၢ်. အဃိန့ၣ် အဆိကတၢၢ်န့ၣ် ယကဆီၣ်ထီၣ်ဝဲဒၣ်ထီၣ်ညၣ်တခါအံၤ, ဒီးခဲကတကၠိဖိမးန့ၣ် ယကတိၢ်လီၤဝဲဒၣ် ဃုသၣ်လၢယစုၣ်လီၤပာ်တခါအံၤ, ဒီးယကဒိထီၣ်ဝဲဒၣ်ထီၣ်ညၣ်တခါအံၤဒီး ယကမၤဒၣ်မ့ၣ်အူကယီကယီ, ဘၣ်မနုၤဃိလဲၣ်နီၤ, နမ့ၢ်အဲၣ်ဒိးဝဲဒၣ်လၢနဖီဒၣ်ထံဆၢ ဒ်သိးအထံသ့ၣ်တဖၣ်လၢတၢ်ဃံကျါစူၣ်လီၤသးန့ၣ် နဘၣ်မၤဒၣ်ထံကယီကယီ နဘၣ်ဃ့ၢ်ထီၣ်အီၤမး. ခဲအံၤန့ၣ် ယကူးလီၤပာ်ဝဲဒၣ်တၢ်ဒိးတၢ်လၣ်ဝံၤလံနီၤ, အံၤန့ၣ် ကုၢ်, ဒီးယဖီလာ်ဒၣ်ဒီးဘီၣ်, ဒီးယကဖၢနုာ်စ့ၢ်ကီးဝဲဒၣ် သဘၣ်ခါအံၤတစဲးဖိနီၤ, ယအီၣ်ဝဲဒၣ်တၢ်ကပီၤန့ၣ် ဘဲဝဲဒၣ်ဒီးပာ်ဝဲဒၣ်ဒီးတၢ်ဒိးတၢ်လၣ်ကလုာ်ကလုာ်, ဒီးခဲအံၤန့ၣ် ယကတိၢ်လီၤဝဲဒၣ် ဃုသၣ်လၢယစုၣ်လီၤပာ်အီၤမုၢ်ကဝဲန့ၣ် မ့ၢ်ဝံၤန့ၣ် ယကဖၢနုာ်ဝဲဒၣ် အံၤန့ၣ် တိၢ်လီၤဝဲဒၣ်ဃုသၣ်တခါအံၤ, ဒီးဃုသၣ်န့ၣ် ကွၢ်လၢနကတိၢ်ဖီခိၣ်နီၤ, နတိၢ်ဘျဲဘျဲတဘျဲဘျဲန့ၣ် အဂ့ၤကတၢၢ်လီၤမးနီၤ. အဃိသတးန့ၣ် အဝဲအံၤန့ၣ် ယတိၢ်ဝဲဒၣ်ခဲအံၤန့ၣ် ဘျဲဘျဲတဘျဲဘျဲလံ, ဒီးယကလဲၤဖၢနုာ်ဝဲဒၣ်လၢသပၢၤပူၤနီၤ. အဝဲအံၤန့ၣ် ကလးထီၣ်လံ, ထီခိၣ်လၢခံလၢယဃ့ၢ်ထီၣ်အီၤဝဲန့ၣ် ကလးထီၣ်လံ. ကဲ အဝဲအံၤန့ၣ် ကဖၢနုာ်ဝဲဒၣ်ဃုသၣ်ဝဲ, ဒီးဖၢနုာ်တဘျီဃီန့ၣ် ခွဲးခွးမးနီၤ, ဘၣ်မနုၤဃိလဲၣ် တဘျီတခီၣ်န့ၣ် အဝဲ နမ့ၢ်တခွဲးခွးဒီး အဝဲအိၣ်ဒီးကိၣ်လိာ်ဝဲဒၣ်သ့မး. ဒီးတကၠိဖိန့ၣ် ဃုသၣ်ဝဲန့ၣ် ကဖးထီၣ်လီၤမးနီၤ. ခဲအံၤဒ်န့ၣ် အလီၤဂာ်ဝဲလၢတၢ်မနုၤမးတအိၣ်ဒံးဘၣ် ခီဖျိလၢဃုသၣ်ခါန့ၣ် ပတိၢ်ဘျဲမ့ၢ်ဧါ. ဒီးတကးဒံးဘၣ်န့ၣ် ယမၤဝဲဒၣ်ထံအါတစဲး ဒ်သိးယဃ့ၢ်ဝဲဒၣ် ထီခိၣ်လၢဃုဝဲအထံဆၢတဝဲကလီၤန့ၣ်အဂီၢ်, အဃိသတးန့ၣ် အထံတဝဲမ့ၢ်လီၤသံတစဲး ဒီးဃုသၣ်မ့ၢ်ဖးထီၣ်န့ၣ် နကထံၣ်ဘၣ်ဝဲဒၣ်လၢလီၤဂာ်ဝဲဒၣ်လၢတၢ်ကပီၤ, ဒီးယအဲၣ်ဒိးဖၢနုာ်ဝဲဒၣ်အဝဲန့ၣ် အကဲဝဲဒၣ်တၢ်တခါအံၤန့ၣ် ဒီးယအဲၣ်ဒိးဖၢနုာ်ဝဲဒၣ် red curry paste တစဲးဖိ, အကဲဝဲဒၣ်ဒ်သိး မုၢ်သးတယီသ့ၣ်လၢပှၤတိာ်ပာ်မးနီၤ, တက့ၢ်ယူၤသူဝဲဒၣ်လၢအမ့ၢ်ဖီအီၣ်တၢ်န့ၣ်, ဘၣ်မနုၤဃိလဲၣ် ပသ့ၣ်ညါလီၤမ့ၢ်ဧါ, တၢ်အီၣ်တၢ်အီန့ၣ် အယီၢ်မ့ၢ်တအိၣ်ဘၣ်န့ၣ် ပအီၣ်တဘဲဘၣ်နီၤ, အိၣ်တၢ်အီၣ်ဝါပဲာ် တၢ်ကပီၤဒီးဝါပဲာ်န့ၣ် ပှၤအီၣ်တဘဲဘၣ်မ့ၢ်ဧါ, အဃိသတးန့ၣ် ယကဖၢနုာ်ဝဲဒၣ်တစဲးဖိ ဒီးနခးတယာ်ဝဲဒၣ်, ကွၢ်လၢနအဲၣ်ဒိးဖၢနုာ်ဝဲဒၣ်ဆံးအါန့ၣ်နီၤ, နခးတယာ်ဝဲဒၣ်သ့လီၤ. ဒီးအဝဲန့ၣ် ယကဖၢနုာ်ဝဲဒၣ်တစဲးဖိထဲအံၤလီၤမးနီၤ. Okay, ဒီးပကဒိးကလးထီၣ်ဝဲဒၣ်အီၤတပျၢ်ဖိ, ဃုသၣ်မ့ၢ်ဖးမးန့ၣ် ပကထၢနုာ်ဝဲဒၣ်တၢ်ဒိးတၢ်လၣ်သ့ၣ်တဖၣ်. ခဲဒီးနကသံကွၢ်သရၣ်မုၣ်တဂၤအံၤဖီဒၣ်အံသၣ်တပၣ်ဘၣ်ဟီဧါနီၤ, ဖဲလၢနဃ့ၢ်ဝဲဒၣ်ထီခိၣ်လၢဃံအဆၢကတီၢ်န့ၣ်, ဒီးနထၢနုာ်ဝဲဒၣ်ဃုသၣ်ဆၢကတီၢ်န့ၣ် ဖၢနုာ်ဆိဝဲဒၣ်အံသၣ်ဒီးတၢ်လၢတၢ်ကမူၣ်လၢနအဲၣ်ဒိးဖၢနုာ်သ့, ဘၣ်မနုၤဃိလၢအထံတဝဲန့ၣ်နီၤ ကလီၤဘျဲဃုာ်ဝဲဒၣ်ဒီးကဆၢ, ဒီးတဘၣ်ဖၢနုာ်ဝဲဒၣ်အံသၣ်အါတဂ့ၤနီၤ, တၢ်လၢအံသၣ်န့ၣ် နီၢ်အါန့ၣ်ကဲထီၣ်ဝဲဒၣ်သွံၣ်တိၢ်တၢ်ဆါ, ဒ်န့ၣ်အသိးဆိကမိၣ်သ့ၣ်န့ၣ် ကဲထီၣ်ဝဲဒၣ်တၢ်ဆူးတၢ်ဆါသ့မးနီၤ, ဒီး ဖၢနုာ်အံသၣ်ဖဲအဘၣ်လီၤ, ဒီးဖၢနုာ်ဝဲဒၣ်တၢ်ဖီဆၢဖဲအဘၣ်လီၤ. ဘၣ်မနုၤဃိလဲၣ် နဘၣ်သ့ၣ်နီၣ်ထီၣ်ဝဲဒၣ် နကအီၣ်ဝဲဒၣ် ထီၣ်ခိၣ်လၢဃံသ့ၣ်ဃုသၣ်သ့ၣ်ဒီးအဝဲန့ၣ် တၢ်ဒိတၢ်လၣ်သ့ၣ်အရီၣ်မ့ၢ်နီၤ, တမ့ၢ်ဝဲဒၣ်နကအီၣ်ဝဲဒၣ်အံသၣ်ဒီးဆိကမိၣ်, တၢ်လၢအံသၣ်ဆိကမိၣ်န့ၣ် မ့ၢ်ဒၣ်တၢ်လၢတၢ်ဖီဆၢထီၣ်တၢ်တစဲးတမှဲၤလၢ ကမၤဆၢထီၣ်ဝဲဒၣ်အသဟီၣ်တစဲးဖိလီၤ. ကဲ ခဲအံၤန့ၣ် ဃုသၣ်သ့ၣ်တဖၣ်ဖးထီၣ်လံအဃိန့ၣ် ယကဖၢနုာ်ဝဲဒၣ် တၢ်ဒိတၢ်လၣ်သ့ၣ်တဖၣ်အံၤနီၤ. ဖၢနုာ်ဆိဝဲဒၣ်ဘီၣ်သ့ၣ်ကုၤသ့ၣ်, န့ၣ်ဘီၣ် ဒီးကုၤသ့ၣ်တဖၣ်အံၤ, တဘၣ်အိၣ်ခိးတုၤဝဲဒၣ်လၢနတၢ်ကပီၤထံလီၤတကၤတဂ့ၤမ့ၢ်နီၤ, ဘၣ်မနုၤဃိမ့ၢ်လီၤတကၤတလၢအီၤဒ်န့ၣ် တၢ်ဒိတၢ်လၣ်သ့ၣ်န့ၣ် အဝဲ အတမံညီညီလၢၤလၢဃုသၣ်သ့ၣ်အကျါလၢၤမး. အဃိသတးန့ၣ် နကထံၣ်ဝဲဒၣ်နီၤ တၢ်ထံအိၣ်တ့ၢ်ဒံးဖးညါ ဘၣ်ဆၣ်ဒီးခဲကၢၤန့ၣ် နမၤကလးထီၣ်န့ၣ် အဝဲအထံတဝံထီၣ်မ့ၢ်ဧါ, အဃိန့ၣ် အဝဲကလီၤတကၤဒိၣ်ထီၣ်ဒိၣ်ထီၣ်လီၤမး. မုၢ်ကၢၢ်န့ၣ် ယအီၣ်ကွၢ်ဝဲဒၣ်အံသၣ်ဒီးအဝဲန့ၣ်တၢ်ဆၢသ့ၣ်မနုၤန့ၣ် အဘၣ်ဂီၤဝဲဒၣ်ခဲလၢာ်. Okay ဒီးခဲအံၤန့ၣ် ဖၢနုာ်ဝဲဒၣ်ဝံၤလံအဃိန့ၣ် ပကမၤကလးထီၣ် ဒီးမၤမံဝဲဒၣ်တၢ်ဒိတၢ်လၣ်သ့ၣ်တဖၣ်အံၤ, အဝဲန့ၣ်မံမံအီၤဒ်န့ၣ် နအီၣ်ဝဲဒၣ်တၢ်ကပီၤဝဲကန့ၢ်လီၤ. ခီဖျိလၢကုၤသ့ၣ်တဖၣ်မံထီၣ်လံအဃိန့ၣ် ယကဖၢနုာ်ဝဲဒၣ်တဘၣ်ဒိသ့ၣ်တဖၣ်အံၤန့ၣ်လီၤ. ဒီးတၢ်လၢတၢ်ဒိတၢ်လၣ်န့ၣ် နတဘၣ်ဖီဝဲဒၣ်တုၤလၢအလီၤဘီလီၤနုာ်လီၤဘဲဘၣ်မး, အဝဲန့ၣ် တၢ်ဂံၢ်တၢ်ဘါ တၢ်လၢအကဲဂံၢ်ကဲဘါလၢအအိၣ်လၢအပူၤသ့ၣ်တဖၣ်န့ၣ် ပကတဲဒ်လဲၣ် တန့ၢ်ဂံၢ်န့ၢ်ဘါလၢၤဘၣ်ယါ. အဃိသတးန့ၣ် ဖၢနုာ်ဝဲဒၣ်လၢခံကတၢၢ် တၢ်ဒိတၢ်လၣ်န့ၣ် ပှၤမ့ၢ်ဖီအီၣ်န့ၣ် အမ့ၢ်တဖျါလၢ်ဟ့ဘၣ်န့ၣ် ယအီၣ်တဘဲ. နာ်က့တၢ်ဒိတၢ်လၣ်အိၣ်တနီၤမး လၢနကဘၣ်ဖီလၢဘျဲဘျဲမံမံအတၢ်တခါန့ၣ်အီၤဒ်န့ၣ် တမံၤမးနီၤ. နာ်က့အါတက့ၢ်တၢ်ဒိတၢ်လၣ်သ့ၣ်တဖၣ်အံၤန့ၣ် ယစံးဝဲဒၣ်လၢအဝဲကဘၣ်ဖျါလၢ်ဟ့ဝဲဒၣ် ဒီးတဘၣ်မံလီၤပှဲၢ်ဘၣ်, မ့ၢ်မံလီၤပှဲၢ်အီၤန့ၣ် အီၣ်တဘဲက့ဘၣ်. Okay နီၤ ပကမၤမံဝဲဒၣ်တစဲးဖိ. အံၤန့ၣ်တၢ်ကပီၤမံလံ, သုကွၢ်ဖျါလီၤအီၣ်လီၤအီက့ဧါ, ဖျါဘဲယၤ, ကွၢ်ဒ်ဖျါဘဲဒိၣ်မးနီၤ, ကအီၣ်စးဝါတမီၤမၤသးဒ်လဲၣ်န့ၣ်. ခဲအံၤန့ၣ် ကအီၣ်စးဝါနီၤလံ. မ့ၢ်မး ဘဲဒိၣ်မး အဝဲန့ၣ်ကဲဒၣ်ထီခီလၢဃံ တၢ်ကပီၤလၢယဖီအီၣ်နီၤ, ဒီးတၢ်ဒိတၢ်လၣ်ကုၤဒီးဘီၣ်သ့ၣ်တဖၣ် ယအီၣ်ဘဲဒိၣ်မး, တၢ်ဘျုးကိးဂၤဒဲးလၢသုကွၢ်ဒိနီၤ.